လံာ်တၢမိၤၡ့ အခီၣ်ထံးတဘ့ၣ် အဆၢဒိၣ် 44 ဒီးအဝဲဒၣ်မၤလိာ်ပှၤလၢအဟံၣ်ဖိအဖီခိၣ်, ဒီးစံးဝဲဒၣ်, မၤပှဲၤထီၣ်ပှၤတဖၣ်န့ၣ်အထၢၣ်ပူၤဒီး တၢ်အီၣ်တၢ်အီဖဲအစိၤထီၣ်သ့, ဒီးဒၢနုာ်ပှၤအစ့, တဂၤအစ့လၢအထၢၣ်ခိၣ်, တဂၤအစ့လၢအထၢၣ်ခိၣ်, ဒီးဒၢနုာ်ယသလူ, သလူစ့တဖျၢၣ် လၢပှၤအဆံးအထၢၣ်ခိၣ်, ဒီးအဘုအဟုအစ့န့ၣ်တက့ၢ်. ဒီးမၤဝဲဒ်စီၤယိၤသးကတိၤတၢ်အသိးန့ၣ်လီၤ. တုၤမုၢ်ဆ့ကပီၤထီၣ်ဒီး တၢ်မၢပှၤတဖၣ်လဲၤတၢ်, အဝဲသ့ၣ်ဒီးအကသ့ၣ်ယီၤလီၤ. ဟးထီၣ်ဝဲလၢဝ့ၢ်ပူၤတယံၤဘၣ်ဒီး, စီၤယိၤသးစံးဘၣ်ပှၤလၢအဟံၣ်ဖိအဖီခိၣ်တဂၤ, ဂဲၤဆၢထၢၣ်လူၤပိာ်ပှၤတဖၣ်န့ၣ်အခံ, ဒီးတုၤနချုးန့ၢ်အီၤဒီး စံးဘၣ်အီၤ, သုဟ့ၣ်ဆၢက့ၤတၢ်အၢလၢတၢ်ဂဲၤအလီၢ်မ့ၢ်အဘၣ်မနုၤလဲၣ်. အဝဲအံၤမ့ၢ်တၢ်လၢယကစၢ်အီလၢအပူၤ, ဒီးလၢအဖးတၢ်ဘၣ်လၢအီၤတမ့ၢ်ဘၣ်ဧါ. သုမၤတၢ်အၢလၢသုမၤတၢ်န့ၣ်လီၤ. ဒီးအဝဲဒၣ်လဲၤချုးန့ၢ်အီၤ, ဒီးကတိၤတၢ်ဒီးအီၤလၢတၢ်ကတိၤန့ၣ်လီၤ. ဒီးအဝဲသ့ၣ်တဖၣ်န့ၣ်စံးဘၣ်အီၤ, ယကစၢ်ကတိၤတၢ်ကတိၤတဖၣ်န့ၣ် မ့ၢ်အဘၣ်မနုၤလဲၣ်. ဒ်တၢ်ကတိၤတဖၣ်အသိးန့ၣ်, မ်နကုၢ်နပှၤအသုတမၤတဂ့ၤ. ကွၢ်ကွၢ်, စ့လၢပထံၣ်န့ၢ်ဘၣ်လၢပထၢၣ်ခိၣ်န့ၣ်, ပဟဲက့ၤစိာ်ဆူနအိၣ်လၢကီၢ်ကနၤအၣ်အပူၤလီၤ. ဒီးပဟုၣ်ကျိၣ်ဧိၤစ့ဧိၤ ထူဧိၤလွဲဧိၤ လၢနကစၢ်အဟံၣ်ပူၤဒ်လဲၣ်. ဖဲဒၣ်ပှၤလၢတၢ်ထံၣ်န့ၢ်အီၤ အိၣ်ဒီးနကုၢ်နပှၤတဂၤဂၤအံၤ, မ်အသံတက့ၢ်. ဒီးပဝဲဒၣ်အံၤ, ပကကဲထီၣ်ယကစၢ်အကုၢ်အပှၤလီၤ. ဒီးစံးဝဲဒၣ်, ခဲကနံၣ်အံၤ, ကမၤအသးဒၣ်ဝဲ ဒ်သုတၢ်ကတိၤအသိးန့ၣ်တက့ၢ်. ဖဲဒၣ်ပှၤလၢတၢ်ကထံၣ်န့ၢ်အအိၣ်ဒီးအီၤတဂၤဂၤန့ၣ် ကကဲထီၣ်ယကုၢ်, ဒီးသုဝဲသ့ၣ်အံၤ, တၢ်ဒဲးဘးတအိၣ်ဘၣ်ဘၣ်လၢသုလိၤဘၣ်. ဒီးစိာ်လီၤကွံာ်အထၢၣ်ချ့ချ့လၢဟီၣ်ခိၣ်, ဒီးအိးထီၣ်အထၢၣ်တဂၤအထၢၣ်ဒၣ်ဝဲ, တဂၤအထၢၣ်ဒၣ်ဝဲ, ဒီးဃုဆိဝဲဖဲအဝဲၢ်ကိတဂၤ, ဒီးလၢာ်ဝဲဖဲအဆံးတဂၤ, ဒီးထံၣ်န့ၢ်သလူတဖျၢၣ်န့ၣ်လၢစီၤဘံၣ်ယၤမံၣ်အထၢၣ်ပူၤလီၤ. ဒီးဖှီဝဲအယၣ်, ဒီးပဒၢးထီၣ်တၢ်လၢအကသ့ၣ်ယီၤ, တဂၤလၢအကသ့ၣ်ယီၤ, တဂၤလၢအကသ့ၣ်ယီၤ, ဒီးက့ၤကဒါက့ၤဆူဝ့ၢ်ပူၤလီၤ. ဒီးစီၤယူဒၤဒီးဒီပုၢ်ဝဲၢ်ဟဲဝဲဆူစီၤယိၤသးအဟံၣ်, ဒီးအိၣ်ဒံးဖဲန့ၣ်, ဒီးအဝဲသ့ၣ်တဖၣ်န့ၣ် ထိၣ်လီၤပှီၢ်သးလၢဟီၣ်ခိၣ်လၢအမဲာ်ညါလီၤ. ဒီးစီၤယိၤသးစံးဘၣ်အီၤ, တၢ်လၢသုမၤတၢ်အံၤ မ့ၢ်မနုၤတမံၤလဲၣ်. ပှၤဒ်ယၤအသိးဖးတၢ်ဘၣ်န့ၣ် သုတသ့ၣ်ညါဘၣ်ဧါ. ဒီးစီၤယူဒၤစံးဝဲဒၣ်, ပကစံးဘၣ်ယကစၢ်ဒ်လဲၣ်. ပကကတိၤတၢ်ဒ်လဲၣ်. ပကပာ်တီပသးဒ်လဲၣ်. ယွၤထံၣ်န့ၢ်နကုၢ်နပှၤအတၢ်အၢတၢ်သီလီၤ. ကွၢ်ကွၢ်, ပမ့ၢ်ပကစၢ်အကုၢ်အပှၤ, ပဝဲဒၣ်ဒီးပှၤတဂၤလၢတၢ်ထံၣ်န့ၢ်သလူတဖျၢၣ်န့ၣ်အိၣ်ဒီးအီၤစ့ၢ်ကီးလီၤ. ဒီးစံးဝဲဒၣ်, ယမၤတၢ်န့ၣ် မ်အသုတမၤအသးတဂ့ၤ. ပှၤလၢတၢ်ထံၣ်န့ၢ်သလူတဖျၢၣ်လၢအစုပူၤတဂၤန့ၣ် ကကဲထီၣ်ယကုၢ်လီၤ. မ့မ့ၢ်သုဝဲသ့ၣ်အံၤ ဂဲၤဆၢထၢၣ်က့ၤထီၣ်က့ၤမုာ်မုာ်ဆူသုပၢ်အအိၣ်တက့ၢ်. ဒီးစီၤယူဒၤသုးဘူးအသးဆူအအိၣ်, ဒီးစံးဝဲဒၣ်, ယကစၢ်ဧၢ, ဒုးကတိၤလၢ်နကုၢ်နပှၤလၢတၢ်ကတိၤတဘီလၢယကစၢ်အနၢ်ပူၤတက့ၢ်. ဒီးမ်နသးထီၣ်သုတကဲထီၣ်ဘၣ်နကုၢ်နပှၤတဂ့ၤ. အဂ့ၢ်ဒ်အံၤ, နထဲသိးဒီးဖၤရိၤလီၤ. ယကစၢ်သံကွၢ်အကုၢ်အပှၤ, ဒီးစံးဝဲဒၣ်, သုပၢ်မ့ၢ်ဂ့ၤ, သုဒီပုၢ်ဝဲၢ်မ့ၢ်ဂ့ၤ, အိၣ်စ့ၢ်ကီးဧါ. ဒီးပစံးဘၣ်ယကစၢ်, ပအိၣ်ဒီးပပၢ် ပှၤသးပှၢ်တဂၤ, ဒီးအဖိအိၣ်ဖျဲၣ်ဖဲအသးပှၢ်အဆံးတဂၤ, ဒီးအဝဲၢ်တဂၤသံလံ, ဒီးအိၣ်လီၤတဲာ်လၢအမိၢ်န့ၣ် ထဲအဝဲတဂၤဧိၤ, ဒီးယပၢ်အဲၣ်အီၤလီၤ. ဒီးနစံးဘၣ်နကုၢ်နပှၤ, ဟဲစိာ်လီၤအီၤဆူယအိၣ်, ဒ်သိးယကဒိးယမဲာ်လၢအလိၤန့ၣ်တက့ၢ်. ဒီးပစံးဘၣ်ယကစၢ်, ဖိသၣ်ခွါန့ၣ် လဲၤသဒၣ်အပၢ်တသ့ဘၣ်. မ့ၢ်လဲၤသဒၣ်အပၢ်ဒီး အဝဲဒၣ်ကသံလီၤ. ဒီးနစံးဘၣ်နကုၢ်နပှၤ, သုပုၢ်သဒါမ့ၢ်တဟဲလီၤဘၣ်ဒီးသုဘၣ်ဒီး, သုတထံၣ်လၢၤဘၣ်ယမဲာ်ဘၣ်. ဒီးတၢ်မၤသးတုၤပက့ၤထီၣ်ဆူနကုၢ်နပှၤပပၢ်တဂၤအအိၣ်ဒီး, ပစံးဘၣ်တဲဘၣ်အီၤလၢယကစၢ်အတၢ်ကတိၤန့ၣ်လီၤ. ဒီးပပၢ်စံး, က့ၤပှ့ၤပတၢ်အီၣ်တၢ်အီတစဲးတက့ၢ်. ဒီးပစံး, ပလဲၤလီၤတသ့ဘၣ်. ပပုၢ်အဆံးတဂၤမ့ၢ်အိၣ်ဒီးပှၤဒီး ပကလဲၤလီၤလီၤ. အဂ့ၢ်ဒ်အံၤ, ပပုၢ်အဆံးတဂၤမ့ၢ်တအိၣ်ဘၣ်ဒီးပှၤဒီး, ပထံၣ်ဘၣ်ပှၤတဂၤန့ၣ်အမဲာ်တသ့ဘၣ်. ဒီးနကုၢ်နပှၤယပၢ်တဂၤန့ၣ်စံးဘၣ်ပှၤ, သုသ့ၣ်ညါလၢယမါဆံးစၢ်န့ၢ်ယၤလၢပှၤခံဂၤလီၤ. ဒီးအဝဲတဂၤဟးထီၣ်လၢယအိၣ်, ဒီးယစံး, ယၤသံကွံာ်လံဝဲသပှၢ်တၢၢ်လံ, ဒီးလၢနံၣ်လံၤလံၤ ယတထံၣ်လၢၤဘၣ်အီၤဘၣ်. ဒီးသုမ့ၢ်ဟံးန့ၢ်စ့ၢ်ကီးအဝဲတဂၤအံၤလၢယအိၣ်, ဒီးမ့ၢ်ဘၣ်တၢ်အၢတၢ်နးဒီး, သုကဒုးလဲၤလီၤယခိၣ်ဝါဆူပျုၤပူၤ, ဒီးတၢ်နးတၢ်ဖှီၣ်လီၤ. ဒီးခဲကနံၣ် တုၤယက့ၤဆူနကုၢ်နပှၤယပၢ်အအိၣ်ဒီး, ဖိသၣ်ခွါတဂၤအံၤတအိၣ်ဘၣ်ဒီးပှၤဘၣ်ဒီး, အသးသမူဘၣ်တၢ်စၢဃာ်အသးလၢအဖိအသးသမူအပူၤ, ဒီးတုၤအထံၣ်လၢဖိသၣ်ခွါအံၤတအိၣ်ဘၣ်ဒီး, တၢ်ကမၤအသးလၢအကသံဝဲလီၤ. ဒီးနကုၢ်နပှၤကဒုးလဲၤလီၤနကုၢ်နပှၤပပၢ်အခိၣ်ဝါဆူပျုၤပူၤ, ဒီးတၢ်သူၣ်အုးသးအုးလီၤ. အဂ့ၢ်ဒ်အံၤ, နကုၢ်နပှၤကဲထီၣ်ပှၤအၢၣ်လီၤအီလီၤအီၤလၢအဂီၢ်လၢယပၢ်အမဲာ်ညါဒီးယစံး, ယမ့ၢ်တဟဲက့ၤစိာ်ဘၣ်အီၤဆူနအိၣ်ဘၣ်ဒီး, ယကဘၣ်တၢ်ဒဲးဘးလၢယပၢ်အမဲာ်ညါကိးမုၢ်နံၤမုၢ်နၤဒဲးလီၤ. ဒီးခဲကနံၣ်, ဒုးအိၣ်ဒုးဆိးလါယၤလၢယကစၢ်အကုၢ်လၢဖိသၣ်ခွါန့ၣ်အလီၢ်, ဒီးဒုးက့ၤထီၣ်ဖိသၣ်ခွါဒီးအဒီပုၢ်ဝဲၢ်တက့ၢ်. အဂ့ၢ်ဒ်အံၤ, ဖိသၣ်ခွါန့ၣ်တအိၣ်ဒီးယၤဘၣ်, ဒီးယကက့ၤထီၣ်ဆူယပၢ်အအိၣ်ဒ်လဲၣ်. ယကထံၣ်ဘၣ်ဖုးတၢ်နးတၢ်ဖှီၣ်လၢအကလီၤဘၣ်ယပၢ်လီၤ.